ဂ့ၤတဘျီကဒီး ဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံၤ, ကွၢ်ကွၢ်ဖးဖး တၢ်ကစီၣ်အိၣ်ထဲပှၤဒီမါဝၤအ့ၣ်လိာ်သးလဲလဲပှၤ လီၤနံၤတဘိက့ၤ လီၤပျံၤတဘိက့ၤ, ခွံကတလးနီၤ ကဲထီၣ်ဝဲတၢ်မၤလိ, ဒီးယတဲမကွၢ်န့ၣ် ဘၣ်ဃးပှၤဒီမါဝၤနၤ တၢ်ကစီၣ်တခါန့ၣ် အံၤတခါဒီးကွဲးလီၤက့ၤဝဲပှၤနီၢ်ဒီမါဝၤက့ၤ နပှၤနခီစိတခါအံၤ, အဝဲဃုတၢ်ကစီၣ်တဂီၤညါ ယဖးဒီးယကမၢကမၣ်ယၤက့ၤ, တနာ်က့ၤတၢ်တခါအံၤအဆူၣ်တစဲးဖိ, မကီၢ်တခါန့ၣ်ကၢ်, အံၤတခါအံၤဆူၣ်တစဲးဖိ, တဲဝဲဒၣ် ဝၤမူၤသံးတီၢ်အမါ အမါထုးထီၣ်ဒီဆဲးသံအီၤန့ၣ်လီၤ. ကနၣ်ပၠးဝဲ, ဝၤမူၤသံးတီၢ်အမါဒီး အမါထုးထီၣ်ဒီဆဲးသံအီၤ, တၢ်ကစီၣ်တခါတဲဝဲဒ်န့ၣ်, ဒီးတဲဝဲဒၣ်ဝၤတဂၤမူၤသံးဒီး အ့ၣ်လီၤကျါလီၤဟံးန့ၢ်ဝဲခးဆ့ၣ်နီၤတဘ့ၣ်န့ၣ် ပတီတဖျ့ဝဲအမါန့ၣ် တုၤလၢခးဆ့ၣ်နီၤတဘှံးတီထါ, အမါတဂၤဒီးဟ့ၣ်ဒီး နမၤယၤကဲအံၤမ့ၢ်ဝဲလဲၣ်နၤ ယတူၢ်တကဲဘၣ်ဒီး, တၢ်လၢတၢ်ဖီမ့ၤလီၢ်န့ၣ် အိၣ်ဒီး ဒီသ့ၣ်တဖၣ် အအ့ၣ်ဒိၣ်အစူဒိၣ်မး ပှၤသွဲၣ်လီၤဝဲတၢ်ဒိးတၢ်လၣ်တၢ်သူၣ်တၢ်သၣ်သ့ၣ်တဖၣ်န့ၣ်, အမါထုးထီၣ်ဝဲပာ်ဆဲးဝဲအချၢဃံအမဲာ် ဘၣ်ဖဲလဲၣ် ကီၢ်ယူဘိအဟုးဖၢ ဖုပှၢ်က့လီၤဃံၤတဘျီဃီ ပတဟူးတဂဲၤလၢၤ, တၢ်ကစီၣ်တဲဝဲဒ်န့ၣ်, ပကလဲၤကွၢ်ကွၢ်တထံၣ်နီၤ, လါထီၣ် 3 သီ တနံၤညါနီၤ 2025 အဝဲဒၣ်ပၢၤကီၢ်ခိၣ် ชัยณรงค์ น้อยวัน မ့ၢ်အမံၤလၢ last name น้อยวัน အဝဲမ့ၢ် สารวัตรสอบสวน နီၤ ပှၤလၢသမံသမိးတၢ်ပၢၤကီၢ်ခိၣ်တဂၤလၢတၢ်လီၢ် ပၢၤကီၢ်အရူန့ၣ် เนินสง่า နီၤ ပာ်ဖျါထီၣ်ဝဲဖဲ မုၢ်ဟါလီၤ 7 နၣ်ရံၣ် 45 မံးနံးနီၤ လၢလါထီၣ် 2 သီဖဲမဟါကီၢ် နာ်က့တၢ်ကစီၣ်ပာ်လီၤဝဲဒၣ်တဂီၤညါအံၤလီၤ. လၢအပူၤကွံာ်န့ၣ် ပှၤတၢၢ်သးလၢပှၤမၤသံလိာ်သးတဂၤနီၤ လၢဟံၣ်တဖျၢၣ်ပူၤ ဒီးသးလဲၤဝဲဒၣ်ဒီးသးပှၢ်သ့ၣ်တဖၣ်န့ၣ်လီၤ. ဒီးလဲၤကိးဝဲဒၣ်ဒီး ကသံၣ်သရၣ်ဒီး foundation သ့ၣ်တဖၣ် နီၤ တၢ်လီၢ်တၢ်ကျဲခီန့ၣ် เนินสง่า လၢကီၢ်ရ့ၣ် ชัยภูมิ နီၤ ဒီးလဲၤကွၢ်ဝဲဒၣ် ဒီး ဟံၣ်န့ၣ် တကထၢလီၤ တဲဝဲဒၣ်နီၤ ထံၣ်ဝဲဒၣ်ပှၤမံနီၤတဂၤန့ၣ် အမံၤဝဲဒၣ်လၢ ဖါထံရထတ် နီၤ အနံၣ်အိၣ်ဝဲ 56 နံၣ် အဝဲဒၣ် မံနီၤဒီးတၢ်တဟူးတဂဲၤလၢတကသါလၢၤဒီးသံဝဲန့ၣ်နီၤ မံနီၤဒီးသွံၣ်ယွၤလီၤဝဲဖဲအခိၣ်အဃၢၤန့ၣ် ပှဲၤပှဲၤလီၤ. အပူၤလီၢ်န့ၣ်ဘၣ်တၢ်ဆဲးအချၢဃံဧါဒီးအကီၢ်ယူဘိတဲဝဲဒၣ် သိးဝဲဒၣ်ဆ့ကၤလါလါတဘ့ၣ်ဒီးဖျီၣ်ခံဖုၣ်ခီၣ်လီၤ ကဲဝဲထဲအသွံၣ်အသွ့ နီၤ ဖဲအကပၤန့ၣ်ထံၣ်ဝဲဒၣ်ဒီဖိကၠူကၠူတဘ့ၣ်လၢ ပှၤသွဲၣ်အီၣ်တၢ်ဒိးတၢ်လၣ်တၢ်သူၣ်တၢ်သၣ်နီၤ လီၤတဲာ်ဝဲဖဲန့ၣ် ဒီးအကပၤန့ၣ်ထံၣ်ဝဲဒၣ်ခးဆ့ၣ်နီၤ plastic တဘ့ၣ်န့ၣ် တဲမူတဲဖး အဝဲဒၣ်န့ၣ်သူဝဲဒၣ်လၢအတီဝဲဒၣ်အမါ တဲဝဲဒၣ်နီၤ ဒီး ဖဲလၢတၢ်ကဲထီၣ်သးလီၢ်န့ၣ် မါတဂၤ ပှၤဆဲးသံတၢ်တဂၤန့ၣ် တစံၣ်ဘၣ်နၤ ဆ့ၣ်နီၤဒီး ဟီၣ်ဝဲဒၣ်ဖဲအဝၤကပၤန့ၣ်လီၤ တဲဝဲဒၣ်. အဝဲမါတဂၤဃီန့ၣ် အမီရတ်နီၤ အမံၤလၢအမီရတ် အနံၣ်အိၣ်ဝဲ 54 နံၣ် တဲဝဲဒၣ်နီၤ မ့ၢ်ဝဲဒၣ်ပှၤသံတဂၤအတၢ်ဖုပှၢ်န့ၣ်လီၤ. ဒီး ပျံၤဘၣ်ဖုးဘၣ်က့ၤဝဲအသးဒီး ကနီၤကစုးဝဲဒၣ်လၢ အဝဲအစုဆဲးအဝၤန့ၣ် တုၤဝဲဒၣ်လၢအသံ မၤတဂ့ၤ ဒီပုၢ်ဝဲၢ်ဧၢ တၢ်လၢပိာ်မုၣ်မ့ၢ်မ့ၢ်သးထီၣ်တၢ်မ့ၢ်အသးအၢဒိၣ်မး ပကဲပိာ်ခွါဘၣ်ပလီၢ်သး ဘၣ်အိၣ်ဒီးတၢ်ပ့ၢ်တၢ်ဆှါက့ၤ နတီၢ်နမါဒီး နမါမ့ၢ် နီၢ်က့မ့ၢ်အိၣ်မ့ၢ်တီၢ်ကဒါနၤဒီး ကိးညါဒီး တၢ်တအိၣ်စုလိၤနီတမံၤဒီး တိၤလၢဒီတဘ့ၣ်ဒီး အဝဲန့ၣ်မ့ၢ်တၢ်ဂ့ၤဘၣ်. ယဲတပာ်ယၤဘၣ်တၢ်ဒ်န့ၣ် ဘၣ်ဆှါက့ၤနီၤ. အဃိသတးန့ၣ် ဘၣ်အိၣ်ဒီးတတံာ်မူနီၤ ပှၤမုၣ်ပှၢ်တုၤလၢသးပှံၢ်ထီၣ်တၢ်အကဆၢၣ်စုတန့ၢ်ဘၣ်. အတၢ်ဆိကမိၣ်ပှၤလၢအခိၣ်ဘိၣ်လၢချၢဃံမ့ၢ်န့ၣ် တုၤလၢတူၢ်တၢ်ဘျဲဘျီဒီး တပျဲနၤဒီးတုၤလၢနသံသ့. အဃိန့ၣ် စံၣ်မ့ၢ်ပူၤကဘၣ်စံၣ်ပူၤဖျဲးဝံသး သနာ်က့ တဘၣ်မ့ၢ်ဒ်သိးလၢ မူၤထီၣ်သံဒီး အ့န့ပူၤပှီၢ်တီမၤဒၢၣ်ညီမး အဝဲန့ၣ်တအါဘျီဘၣ်ဒၣ်ယဲၢ်, တအါဘျီဘၣ်ဒၣ်ယဲၢ်. ဒီး အမါလၢအမံၤလၢအမီရတ်တဂၤန့ၣ် အဝဲတဲဘၣ်ဝဲဒၣ်ပၢၤကီၢ်ပှဲၤဒီးမဲာ်ထံမဲာ်နိ တဲဝဲအိၣ်ဃုဆိဃုလိာ်သးဒီးသးဝၤအံၤနီၤ တဲဝဲဒၣ် ဖးယံာ်လံသးဝၤန့ၣ် တၢ်လဲၤမၤတၢ်လၢကီၢ်ချၢလၢအပူၤကွံာ်န့ၣ် ဒီးဟးက့ၤအိၣ်ဃုန့ၣ် န့ၢ် 4 လါလံ တဲဝဲဒၣ်. စးထီၣ်ဖဲအခီၣ်ထံးဒုးမုာ်ဝဲလီၤ. အိၣ်ဃုယံာ်ယံာ်ဘျီဒီး တၢ်အ့ၣ်လိာ်ကဲထီၣ်ဝဲထီဘိတဘိယူၢ်ဃီ လီၤဆီဒၣ်တၢ်ဖဲအတၢ်အီသံးဝံၤအခါန့ၣ် မူၤသံးအခါန့ၣ် ပှၤတဲဝဲဒၣ်တၢ်ဒူဝဲသးအကလုာ်ကလုာ်, ဒီးတကးဒံးဘၣ်မၤဒၢၣ်သးလီၢ်လီၢ်လီၤ. နထံၣ်ဧါန့ၣ် ပှၤပိာ်မုၣ်တူတန့ၢ်ဘၣ်. ဒီးတၢ်တချုးကဲထီၣ်သးဘၣ်န့ၣ် တဟါညါအံၤ တဲဝဲသးဝၤန့ၣ် အိၣ်ဝဲဒၣ်လၢ အပိၢ်န့ၣ် မူၤဝဲဒၣ်ဒီးတဲအါတဲစှၤဝဲတၢ်ဒီးဟံးထီၣ်ဝဲ ခးဆ့ၣ်နီၤတဘ့ၣ်လၢတၢ်သူၣ်ဒိၣ်သးဖျိးဒီးပတဝံဝဲသး ထၢမ့ၢ်သးဒီး တုၤလၢခးတဘ့ၣ်ကါမူကါဘျဲးဒီးသးဝဲဒီး ဟ့ၣ် ဒီတဒၢလီၤသး တသ့သးထံၣ်လၢဃဲၤတဘ့ၣ် ဒီဖိတဘ့ၣ်ဒီးသးထုးထီၣ်သးပဆဲးမးတထံၣ်န့ၣ် တုၤလၢတၢ်လီၤဃံ တၢ်တဟူးလၢၤဘၣ်တဘျီန့ၣ် သးကွၢ် ဟ့ၣ် သးဝၤဂၤသံညီမး တၢ်အံၤ မၤကစၢ်လီၤ. ခီဖျိလၢတၢ်သူၣ်ဒိၣ်သးဖျိးအဃိဒီးသးဆဲးသံဘၣ်အီၤန့ၣ်လီၤ တဲဝဲဒၣ်နီၤ. ဒီး ဝၤတ ဝံသးစူၤနီၤ အဝဲဒၣ်ပၢၤကီၢ်ခိၣ် ဖိတၢ်ဘျီ ဖိ ချိုင်းနားရိန်း ဖဲလၢအဝဲမၤကွၢ်တၢ်ခဲလၢာ်ခဲဆ့နီၤ ဒီးကကဆှၢဝဲဒၣ်အကၠိၣ်န့ၣ်လၢတၢ်မၤကွၢ်အလီၢ်လၢတၢ်ဆါဟံၣ်, တၢ်နီၢ်ကီၢ်တလိၣ်မၤကွၢ်လၢၤဒၣ် မါဆဲးသံအီၤဒီးအဝံၤဝဲဖဲန့ၣ်နီၤ, သနာ်က့မါတဂၤအံၤနီၤ အဝဲ ဘၣ်တၢ်ကိးဃာ် ဘၣ်တၢ်တွဲထီၣ်အီၤလၢကါပူၤဒီး က့ၤဆှၢအီၤ ကဘၣ်တၢ်က့ၤသမံသမိးဒီး ဟ့ၣ်အီၤတၢ်ကမၣ်လၢအဝဲမၤသံ, တၢ်လၢမၤသံန့ၣ် မ့ၢ်လံ, မၤသံလၢတၢ်မနုၤဖီခိၣ်လဲၣ်န့ၣ် တၢ်ကမၣ်န့ၣ်လီၤဆီလိာ်သးနၤဧၢ, မၤသံလၢအိၣ်ဒီးတၢ်ရဲၣ်တၢ်ကျဲၤတၢ်ကူၣ်ထီၣ်ဖးလီၤလီၤဆီ, မၤသံလၢအိၣ်ဒီးတၢ်သူၣ်ဒိၣ်သးဖျိးသးဟ့လီၤဆီ, မၤသံလၢတၢ်ဒီသဒၢလိာ်သး တၢ်ကမၣ်တဒ်သိးဘၣ်လၢထံကီၢ်တၢ်ဘျၢပူၤ, ကိးဝဲခါဒ်အယါနီၤ အဝဲဒၣ်မါတဂၤအံၤ ကမ့ၢ်ဝဲဒၣ် ป้องกันตัวเอง ဒီသဒၢလိာ်သးဒီး ဒုးကဲထီၣ် တၢ်မၤသံပှၤအသးသမူ အဝဲဒၣ်န့ၣ် အဝဲဒၣ်န့ၣ် အိၣ်လၢဆူးပူၤတယံာ်ဘၣ်နီၤ, မ့တမ့ၢ်ဘၣ်ခီန့ၣ် ပၢၢ်ထီၣ်လီၤသး ကန့ၢ်ဘၣ်ဖုးသ့, မ့ၢ်ဂဲၤတၢ်ဂ့ၢ်လၢပီၢ်ရီ ဘၣ်ကွၢ်က့ၤလၢအဝၤတဂၤ အဘူးအတံၢ်သုးညိကဂဲၤတၢ်ဂ့ၢ်ဒ်လဲၣ် ဘၣ်ဆၣ် မ့မ့ၢ်တၢ်ကဲထီၣ်သးကအံၤ တၢ်အုၣ်သးမ့ၢ်အိၣ်လၢအဖိလံၤဒီးပှၤလၢအခိၣ်ဃၢၤဒ်အံၤန့ၣ် အဝဲတၢ်ကမၣ်ဒီး ကအိၣ်ဘၣ်ဝဲဆူၣ်ဆူၣ် 5 နံၣ်ဒီးကဟးထီၣ်ဘၣ်ဝဲ ဘၣ်ဘၣ်တုၤတုၤဘၣ်သ့သ့န့ၣ်လီၤ. မ့မ့ၢ်လၢတၢ်ဖုပှၢ်တဂၤအကၠိၣ်ဒီး ဘၣ်တၢ်လဲၤမၤကွၢ်က့ၤလၢတၢ်ဆါဟံၣ်မ့ၢ်ဝံၤ တၢ်ကဟ့ၣ်လီၤက့ၤလၢအဘူးအတံၢ်အသုးညိ ကက့ၤမၤဘံးမၤဘၢက့ၤအီၤန့ၣ်လီၤ. မၤရ့ဒီပုၢ်ဝဲၢ်နီၤ, ပပိာ်မုၣ်န့ၣ် တူၢ်တၢ်မ့ၢ်ဘျဲဘျီဒီး အဝဲစုတသုဘၣ်. ယဲဒၣ်ဒီးယဆှါဂ့ၤမး, ယကတိၤတၢ်လၢအမုာ်မုာ်လီၤ. ကနၣ်ဘၣ်ဘျီဘျီဆိကမိၣ် ဆဲးဒူထီၣ်ကွၢ်သးကဲးနၤ, ယဲဒီးကလီၤ, ဘၣ်ဘျီဘျီအဲၣ်ဒိးအီၣ်မ့ၤလံဒီး တဖီတၢ်နီတမံၤ ဆဲးဒူထီၣ်သးကဲး ပှၤပမၤဒူနီၢ်နၤဘျီ, ကစၢ်အၢ ယကစၢ်ဖီသ့လဲၣ် ဘၣ်မၤဒ်န့ၣ်မး ဒီပုၢ်ဝဲၢ်နီၤ. အဃိသတးန့ၣ် ပတဲတဲတၢ်ဒီး နီၣ်ထီၣ်လၢတၢ်တဲဒိလၢပှၤတဂၤ, တၢ်တဲဒိဘၣ်တၢ်နီၢ်ကီၢ်ကဲထီၣ်သးလီၤ. ပှၤတဂၤမူးသံက့ၤသူၣ်ဂဲၤမးမးဘျီ, အမါတူၢ်တကဲဘၣ်ဒီး, ဒီပုၢ်ဒီဝဲၢ်အိၣ်လၢ ပကဲပိာ်ခွါန့ၣ် သုအိၣ်ဘူးဟံၣ်ဒီးယၤ ကွၢ်လိ ကွၢ်လိယၤအံၤ, တဘၣ်တူၢ်ဆူဘၣ်လၢပိာ်မုၣ်မဲာ်ညါ ဘၣ်မၤယၤအံၤ တဲဝဲဒၣ် ပဝဲတၢ်သီၣ်တၢ်ထုးတၢ်ထးတန့ၣ်, တုၤလၢတၢ်ဂ့ၢ်တၢ်ကျိၤလီၤပတုာ်, လီၤပတုာ်တဘျီဒီး ပှၤဆိကမိၣ်ဃ့ၢ်မးသံညီလၢ ပှၤလဲၤကွၢ်မ့ၢ်ဝဲသ့ၣ် အမၤကဲကီး, အမၤဘံးဒံချ့မဲာ်ဘှဲၣ်လၢ တၢ်မၤသးဒ်န့ၣ်, OK နီၤ, အိၣ်ဆူၣ်အိၣ်ချ့လဲၤထီၣ်လဲၤထီ, ကူဃုဆူတၢ်မၤနၢၤဖီတၢၢ်ဆၢက့ၤဒီပုၢ်ဝဲၢ်လၢသးဒီဖျၢၣ်ညါပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.